ကဲ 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 နလၢ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤန့ၣ် အိၣ်လၢပှၤဆါဟုသးလီၤ, ဟဲပှ့ၤန့ၣ်ကဒီးဝဲဒၣ်ဟုသးနီၤ, လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်နီၤ, ပှၤစံၣ်တၢ်ဒုးသ့ၣ်တဖၣ်လၢက့ၤလၢဒၢးလၢလီၢ်တသ့ဒံးဘၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် အဝဲအံၤမ့ၢ်ဝဲဒၣ်တၢ်ဂီၤမူတိခိၣ်တပတီၢ်နီၤ, လၢပဟဲပှ့ၤဟုသးဝံၤဘျီန့ၣ်ဒီး ယကပာ်ဖျါထီၣ်ဆိ ပှၤလၢအမၤစၢၤတၢ်သ့ၣ်တဖၣ်နီၤ, ဝံၤဘျီန့ၣ်ဒီး ယတပာ်ဖျါထီၣ်လၢၤဘၣ်နီၤ, တုၤမ့ၢ်လၢယလဲၤဟ့ၣ်လီၤဘျီဒီး ယတပာ်ဖျါထီၣ်လၢၤဘၣ်, ယကပာ်ဖျါထီၣ်ထဲတၢ်တခါအံၤတဝီအံၤလီၤ. ပှၤမၤစၢၤတၢ်န့ၣ် အိၣ်ဝဲဒၣ်တဘျုးဂၤညါ လံာ်ဒၢတိခိၣ်တဖျၢၣ်န့ၣ် ပှၤမၤစၢၤတၢ်န့ၣ် ထံဂၢၢ်နံၤ ကညီဘျၢထံတၢ်အိၣ်ဖှိၣ်နီၤ, အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ, မၤစၢၤဝဲဒၣ်ပှၤဃ့ၢ်မှံဟးဖျိးနီၤ, လၢတၢ်ဒုးဖဲသုးက့ဃုန့ၣ် မၤစၢၤဝဲဒၣ် 80000 ဘးနီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် တံပျိ ဒီးပှၤလၢတပာ်ဖျါမံၤဘၣ်တဂၤ, ဝံၤဘျီန့ၣ်ဒီး စီၤကျၢၤသဘျ့ အိၣ်လၢ Saint Paul, Minnesota ကီၢ်အမဲရကၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုး 30000 ဘးနီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် ဟဲသီ အဲၣ်မူဒိၣ် ဝံသးစူၤ အဲၣ်ဒူမိၢ်နီၤ, ဝံၤဘျီန့ၣ်ဒီး ဖံရ့ဖီဒံး ဝံၤဘျီန့ၣ်ဒီး ပှၤလၢတပာ်ဖျါအမံၤဘၣ်တဂၤ, ဖံရီဖီဒံး ခီဝံသးစူၤ, ဝံၤဘျီန့ၣ်ဒီး six pack, ဝံၤဘျီန့ၣ်ဒီး အဝဲဒၣ်ပှၤသ့ၣ်တဖၣ်န့ၣ် ခဲလၢာ်န့ၣ် တဲဝဲဒၣ်မ့ၢ်ဝဲဒၣ် ကၠီဒိၣ်တဲပြဲၢ်အဒူၣ်နီၤ, အိၣ်ဝဲဒၣ်လၢ Minnesota ကီၢ်အမဲရကၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးန့ၣ် 50000 ဘးနီၤ. ဝံၤဘျီန့ၣ် ဆူမဲာ်ညါတဖျၢၣ်န့ၣ် ပှၤမၤစၢၤတၢ်န့ၣ် ဒံဒံဖိနီၤ, အိၣ်ဝဲဒၣ်လၢကီၢ်နီၣ်ဝ့, မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးန့ၣ် 30000 ဘးနီၤ. ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် ထံဆဲးမဲာ်ယွၤတၢ်အိၣ်ဖှိၣ် အိၣ်ဝဲဒၣ်လၢ Rock Island, Illinois ကီၢ်အမဲရကၤ, မၤစၢၤဝဲဒၣ် ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးန့ၣ် 15000. ဆူမဲာ်ညါတဖျၢၣ်ကဒီးန့ၣ် ပှၤမၤစၢၤတၢ်န့ၣ် နီၢ်တဂၤ တလါတဘးတၢ်ရဲၣ်တၢ်ကျဲၤ ဘၣ်တၢ်ကရၢကရိထီၣ်အီၤလၢဖုယီၢ် ဒီးအသကိးတဂၤနီၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးန့ၣ် 10000 ဘးနီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် အဲၣ်ဒါသီနီၤ, အိၣ်ဝဲဒၣ်လၢကီၢ် Netherlands နီၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးတၢ်အိၣ်ဖှိၣ်န့ၣ် 10000 ဘးန့ၣ်လီၤ. ဆူမဲာ်ညါတဖျၢၣ် ဆူမဲာ်ညါတဒူၣ်ကဒီး အအံၤတခါအံၤနီၤ ပှၤမၤစၢၤတၢ်န့ၣ် အဝဲဒၣ် နီၢ်ဆၣ်ခုၣ်ဒီးအသကိး Vietnam မုၣ်တဂၤနီၤ, အမံၤဝဲဒၣ်လၢ စီၤ, အိၣ်ဝဲဒၣ်လၢ Kentucky နီၤ, လၢ Perth, Australia. တၢ်တခါန့ၣ် လၢညါန့ၣ် ဆှၢဃီၤဝဲဒၣ် အစ့န့ၣ် အိၣ်တ့ၢ်က့ၤဝဲဒၣ်နီၤ လၢတၢ်မၤစၢၤဟုသးပှ့ၤတဘျီညါအံၤန့ၣ် 1,045 ဘးနီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ်မံၤလၢ phone နီၤ, အိၣ်ဝဲဒၣ်လၢအူတူၢ်ကျိ, မၤစၢၤဝဲဒၣ် ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးတၢ်အိၣ်ဖှိၣ်န့ၣ် 1,000 ဘးနီၤ. ဆူမဲာ်ညါတဖျၢၣ်ကဒီး ပှၤမၤစၢၤတၢ်န့ၣ် မုၢ်ဂၤသူကမှံနီၤ, တပာ်ဖျါတၢ်အိၣ်တၢ်ဆိးလီၢ်ကျဲဘၣ်နီၤ, မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုး 6267 ဘးနီၤ. ဝံၤဘျီန့ၣ် အကတၢၢ်တဖျၢၣ်, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ခိမၢၤ ကညီဘျၢထံခရံာ်ဖိဟံၣ်ဖိဃီဖိတၢ်အိၣ်ဖှိၣ်နီၤ, အိၣ်ဝဲဒၣ်လၢ Georgia ကီၢ်အမဲရကၤ, မၤစၢၤဝဲဒၣ် ပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးန့ၣ် 8453 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် လၢပဒိးန့ၢ်ဘၣ်ခဲလၢာ်ခဲဆ့န့ၣ် လၢပဒိးန့ၢ်ဘၣ်ခဲလၢာ်ခဲဆ့န့ၣ်ဒီး အဝဲဒၣ် စ့န့ၣ် ပဒိးန့ၢ်ဘၣ်ဝဲဒၣ်ခဲလၢာ် 7765 ဘး, 7765 ဘး, ဒီးတနံၤညါအံၤန့ၣ် ပကပှ့ၤဝဲဒၣ်ဟုသးန့ၣ် ကလၢာ်ဝဲဒၣ်စ့ 54,000, ပပှ့ၤဟုသးအထၢၣ် 100 နီၤ, လၢပှၤဘၣ်ကီဘၣ်ခဲပှၤဃ့ၢ်တၢ်ဒုးသ့ၣ်တဖၣ်အဂီၢ် ကလၢာ်ဝဲဒၣ်စ့ 54,000, စ့န့ၣ်ကအိၣ်တ့ၢ်က့ၤဝဲဒၣ် 1,07,765 ဘး, 1,07,765 ဘး, ဒီးဘုဘ့ၣ်ဘုသးသ့ၣ်တဖၣ်အံၤန့ၣ် ပကဘၣ်လဲၤတီၣ်အီၤလၢကညီကီၢ်, လၢကညီကီၢ်အဃိသတးဒီးန့ၣ် ပဘၣ်ငါပှၤကါ, ဒီးပကဘၣ်ဟ့ၣ်လီၤပှၤသိပှ့ၤခဲလၢာ်န့ၣ် 30,000 ကဒီး, 30,000 န့ၣ်ဒီးစ့န့ၣ် ကအိၣ်တ့ၢ်က့ၤဝဲဒၣ် 1,37,065 ဘး, 1,37,065 ဘးန့ၣ် ယဆိကမိၣ်သးလၢစ့အိၣ်တ့ၢ်က့ၤသ့ၣ်တဖၣ်အံၤန့ၣ် ယကလဲၤပှ့ၤက့ၤဝဲဒၣ်တၢ်အီၣ်တၢ်အီလၢအဂုၤအဂၤသ့ၣ်တဖၣ်လၢပှၤဘၣ်ကီဘၣ်ခဲအဂီၢ်, ဒ်သိးဒီးသိဖိချါဖိကန့ၢ်က့ၤဝဲဒၣ်တခါတကဲလီၤတအါဘၣ်, သိအညၣ်ဃ့အတၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်လၢတနံၤညါအံၤ ဒီးတစိၢ်ဖိန့ၣ်ဒီး အဝဲဒၣ်ပကလဲၤကွၢ် ပှၤတီၣ်ထီၣ်ဝဲဒၣ်ဘုဘ့ၣ်ဘုသးလၢကါပူၤန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂီၤမူတိခိၣ်တကုာ် လၢပလဲၤကၠီၤမ့ၢ်တုၤလၢတၢ်လီၢ်တၢ်ကျဲမ့ၢ်တုၤလၢန့ၣ်မး ပကကၠီၤလီၤဝံၤဘျီန့ၣ်ဒီး ပကဒိဒီးတၢ်ဂီၤမူ ကအိၣ်ဃုာ်စ့ၢ်ကီးဒီးပှၤဘၣ်ကီဘၣ်ခဲဖဲန့ၣ်တဘျီကဒီးန့ၣ်လီၤ. တၢ်တကုာ်ညါမၤကတၢၢ်ဆိဘၣ်စၢၤခဲအံၤလီၤ. တမူတကိးဧၢ, သးထီၣ်လံ သးထီၣ်လံ, သဲ 60 နီၤအံၤ မုၢ်သးတကဲဘၣ် ပဘၣ်ဟံးန့ၢ်လၢ အစဲၣ်ခီၣ်ထံးလီၤအံၤ. ထီၣ်လံ, စဲၣ် 60 တဘၣ် ကဘၣ်တစိၢ်ဖိညါဒၣ်, တၢ်ခိၣ်သးဒီးကဒိၣ်ဂုာ်မူတကိးလၢဝံၤမးနီၤ, သကွၢ်မူကီးတဲဒီး, ဒီးလံဒီးလံ တၢ်တခိၣ်န့ၣ် အတဲ 40 နီၤ. เรียบร้อยเนาะ အဝဲအံၤန့ၣ် တၢ်အီၣ်တၢ်အီဘုဘ့ၣ်ဘုသးသ့ၣ်တဖၣ်ဟဲလီၤတုၤဝဲဒၣ်လၢကညီကီၢ်လံနီၤ. ပဒီပုၢ်ဒီဝဲၢ်ပှၤဘၣ်ကီဘၣ်ခဲသ့ၣ်တဖၣ်ဟဲကၠီၤလီၤစၢၤပှၤ ဝံၤဘျီန့ၣ်ဒီး အဝဲဒၣ် ဟဲက့ၤလၢကျဲစ့အိၣ်တ့ၢ်က့ၤတကလးဘျဲၣ်န့ၣ် ပှ့ၤသိ ဒီးအဝဲဒၣ်ဆိကမိၣ်သ့ၣ်တဖၣ်န့ၣ်လီၤ. ဒီးအဝဲဒၣ် ဟုသးခီန့ၣ်ဒီး အတဲ 100 နီၤ, သိန့ၣ် ဘၣ်ယၤ 15 ဖးဘၣ်ယၤ ဝံၤဘျီန့ၣ်ဒီး အဝဲဒၣ်ပာ်ဃုာ်စ့ၢ်ကီးဒီးဆ့ကၤနီၤ, ဆ့ကၤဒီဘူးသ့ၣ်တဖၣ်န့ၣ် ဆ့ကၤသ့ၣ်တဖၣ်န့ၣ် လဲၤဟံးန့ၢ်လၢဒ့ခွါနံၣ်ဝ့ၢ်တအိၣ်နီၤ. အဝဲဒၣ်မ့ၢ်ပှၤလၢမၤစၢၤလီၤဝဲဒၣ် ဒီးလဲၤပာ်လီၤဝဲဒၣ်လၢ တကိး Go Forward ဒၢးအဃိသတးဒီးန့ၣ်ဒီး အဝဲကလဲၤဟံးန့ၢ် လဲၤဟံးန့ၢ်ဘျီဒီးဟဲနီၤလီၤ, ဟဲနီၤလီၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်တနီၤဒီးအူအီၣ်လၢကၠီနီၤ, တၢ်ကူတၢ်ကၤမးတအိၣ်လၢၤဘၣ်, အဃိသတးဒီးန့ၣ်ဒီးတၢ်ဆိၣ်ဂ့ၤလီၤနီၤ. ကဲ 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 ဒီပုၢ်ဒီဝဲၢ် ဟါလၢဂ့ၤ ဟါလၢဂ့ၤလၢဝံသးစူၤနံၤလၢဂ့ၤ, တမူတကိးသ့ၣ်တဖၣ်ကိးဒံကိးဂၤ, တနံၤညါအံၤန့ၣ် ယဟဲထံၣ်လိာ်သးဒီးပှၤလၢ အစံၣ်တၢ်ဒုးသ့ၣ်တဖၣ်နီၤ, ပှၤဘၣ်ကီဘၣ်ခဲန့ၣ်ဒၣ် နအိၣ်ဟံၣ်ဟဲဖဲလဲၣ် ဝံသးစူၤ မဲၢ်ကနဲနီၤ, နဲဒၣ်မဲၢ်ကနဲယလီၤနီၤ. ပှၤသ့ၣ်တဖၣ်မ့ၢ်ပှၤမဲၢ်ကနဲခဲလၢာ်ခဲဆ့လီၤ. အဃိသတးဒီးဒ်သိးဒီးတၢ်ဂီၤမူပူၤပထံၣ်ဘၣ်လီၤနီၤ, လၢမဲၢ်ကနဲန့ၣ်ဒီးတၢ်လီၢ်န့ၣ် ပယီၤမၤဝဲဒၣ်ထံၣ်န့ၣ် ဘၣ်ယၤတရီဒီး ဟးဂူာ်ဟးဂီၤလၢကၠီ ပှၤတ့ဝဲပီဝံၤလီၤနီၤ. လီၤကီသံနီၤ, ပှၤတ့လၢကျိၣ်လၢစ့တဂၤဘၣ် တရီဖျၢၣ်န့ၣ်ကွၢ်ဃီ. အဃိသတးဒီးန့ၣ် တၢ်ဟးဂူာ်ဟးဂီၤဒုးဒီဒူၣ်ဒီထၢညါနီၤ, အဃိသတးဒီးန့ၣ်ဒီး ခီဖျိလၢတၢ်တဖီၣ်တၢ်တဆံၣ်တၢ်တမုာ်တၢ်တခုၣ်ဒံးဘၣ်အဃိသတးဒီးန့ၣ် ပဒီပုၢ်ဒီဝဲၢ်သ့ၣ်တဖၣ်အံၤဒီး ကဲထီၣ်က့ၤဝဲဒၣ်ပှၤဘၣ်ကီဘၣ်ခဲန့ၣ်လီၤ. အဃိသတးဒီးန့ၣ် တနံၤညါအံၤန့ၣ်ဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်လၢကီၢ်ချၢဒ်သိးဒီး ယပာ်ဖျါထီၣ်မံၤဖဲမုၢ်ဂီၤအသိးလီၤ. တနံၤညါယဟဲပှ့ၤဝဲဒၣ်ဟုသးထၢၣ် 100, 100 န့ၣ်ဒီး ဒ်သိးဒီးပကနီၤန့ၢ်ဝဲဒၣ် ပှၤလၢအဟဲစံၣ်တၢ်ဒုးပှၤဘၣ်ကီဘၣ်ခဲသ့ၣ်တဖၣ်အံၤလီၤ. ဖဲပဟဲခီ ဖဲထံကျိကၢၢ်နံၤမူကီၢ်န့ၣ် ပှၤတ့ထီၣ်ဒၢးသီသီသ့ၣ်တဖၣ်န့ၣ် သုအိၣ်ဖဲန့ၣ်လီၤနီၤ. အိၣ်တၢ်လီၢ်ဒံးဆိကမိၣ်တဘျုးတီၤဂၤနၤ, အိၣ်တၢ်လီၢ်ဖဲန့ၣ်တတီၤကးဘၣ်ဂၤနၤ, လၢအဂုၤအဂၤန့ၣ် အိၣ်တတီၤဒံးယၤ လၢမဲၢ်ကနဲန့ၣ် အိၣ်ကျဲကျီၢ် နီၤ, အိၣ်ကျဲကျီၢ် ခီပညီန့ၣ် အိၣ်တရံးသးလီၤ. အဃိသတးဒီးန့ၣ်ဒီး လီၤဘၣ်တၢ်ကီတၢ်ခဲလီၤနီၤ, မ့ၢ်တဲလိၤလိၤနီၤ. တနံၤညါဃီန့ၣ်ဒီး ယဟဲပှ့ၤဝဲဒၣ်ဟုသးအထၢၣ် 100 ဝံၤဘျီန့ၣ်ဒီး ယပှ့ၤဒီးသိခါ ယမ့ၢ်ပှဲၤဖးလဲၣ်, အဖး 10 ဘျဲၣ် ယသိတန့ၢ်လၢၤဘၣ်. ဖး 10 ဘျဲၣ်ဝံၤဘျီန့ၣ်ဒီး ဆိကမိၣ်န့ၣ် ခံဖးဖးဒိၣ်. အဃိသတးဒီးန့ၣ်ဒီး ပပှ့ၤန့ၢ်ထဲအံၤလီၤ တဲညီလိၤလိၤ. အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး လၢသုတသးပ့ၤနီၣ်သုပှၤကလုာ်လၢအလီၤဘၣ်တၢ်ကီတၢ်ခဲသ့ၣ်တဖၣ်န့ၣ်ဘၣ်. အဃိသတးဒီးန့ၣ်ဒီး မ့မ့ၢ်လၢပှၤမံၤပှၤသၣ်န့ၣ် ယတပာ်ဖျါထီၣ်လၢၤဘၣ်နီၤ. ကဲ တနံၤညါယအိၣ်ဒီးယခၢၣ်စး ယဒိၣ်မုၢ်ပှၢ်တဂၤန့ၣ် ဒၣ်ပှၤကိးနမံၤဒ်လဲၣ်ဃီလဲၣ်. နမံၤလဲၣ်လၢ မုၢ်အဒိၣ် ပှၤကိးလၢသီ နာ်က့ နီၢ်ကီၢ်ဒီး နီၢ်စၤရိၣ်, နီၢ်စၤရိၣ် နမံၤမုာ်တက့ၢ်ဒ်က့လီၤနီၤ. အဃိသတးဒီးန့ၣ် မံၤန့ၣ် ကနၣ်န့ၣ် လီၤဂာ်မုၣ်ကနီၤဖိမံၤလီၤ. နီၢ်စၤရိၣ် အဃိသတးဒီးန့ၣ် နဲဒၣ်န့ၣ်ဒီး ပှၤဃုထၢထီၣ်နၤလၢခၢၣ်စးနီၤ လၢနဘၣ်ကတိၤစံးဘျုးစံးဖှိၣ်က့ၤတၢ်န့ၣ်လီၤ. ကဲ ဟ့ၣ်လီၤတၢ်ဆၢကတီၢ်လၢနစုပူၤနီၤ. ဒီးပမ့ၢ်ကွၢ်က့ၤတၢ်ဆၢကတီၢ်လၢပကလဲၤခီဖျိတ့ၢ်လံတဖၣ်ဒီး ပဘၣ်တၢ်နာ်တၢ်ကီတၢ်ခဲ ပဆိကမိၣ်လၢပကျဲကတၢၢ်ဟုသးလၢာ်န့ၢ်ပှၤ. ဘၣ်ဆၣ်သနာ်က့လၢတၢ်ကီတၢ်ခဲအပူၤန့ၣ် ပဟဲတုၤဝဲလၢတၢ်လီၢ်တတီၤအံၤဒီး ဝဲပထံၣ်ဘၣ်လၢ ပတံၤသကိး ပမုၢ်ဖါတံၢ် ပပုၢ်ပဝဲၢ် ပဖိဒိၣ်ကၢ်လံၤသ့ၣ်တဖၣ်န့ၣ် မၤစၢၤပှၤဟ့ၣ်အီၣ်ပှၤ ဒီးပအီၣ်ဘၣ်က့ၤလၢလၢပှဲၤပှဲၤ ဒီးပမ့ၢ်တဲတၢ်ကတိၤလၢပတလီၤဒိၣ်ဘၣ်ဘၣ် ပတသးဝံၤဘၣ်ဘၣ်. အဃိန့ၣ် ပအီၣ်ဘၣ်ဂ့ၤဂ့ၤဘၣ်ဘၣ် ဒီးပစံးဘျုးဘၣ်အဝဲသ့ၣ်ဒိၣ်မး လၢခီဖျိလၢတၢ်အဲၣ်ဘၣ်ပဝဲ ပှၤဟဲစံၣ်ဟဲဃ့ၢ်ဟဲမုာ်ဟဲဖျါ တကွၢ်မ့ၢ်ဒိၣ်ဆံးအါစှၤဘၣ်ဘၣ်. ဟ့ၣ်အီၣ်ပှၤလၢလၢလီၢ်လီၢ် ဒီးဘျဲဘျဲလီၤ. ဒီးပစံးဘျုးဘၣ်က့ၤအဝဲသ့ၣ်ဒိၣ်မး ဒီးတၢ်ဘျုးတၢ်ဖှိၣ်လၢအမၤဘၣ်ပှၤသ့ၣ်တဖၣ်န့ၣ် ပစံး ဆၢမုၢ်လၢ်လၢကစၢ်ယွၤကမၤပှဲၤက့ၤအစးဘၣ်အစးလၢအတၢ်လိၣ်ခဲလၢာ်အဖီခိၣ်န့ၣ်, အဃိန့ၣ် နာ်က့အိၣ်ဒံးနီၤ ပဝဲတနီၤနီၤဒုးက့ၤဒ်လၢဒူသဝီ, တနီၤနီၤက့ၤကွၢ်ဟံၣ်ကွၢ်ဃီလီၤ. ဒီးအဃိန့ၣ် ပဝဲလၢအိၣ်တ့ၢ်သ့ၣ်တဖၣ်နာ်က့ ပလိၣ်ဘၣ်ဒံး ပဖိပလံၤ ပပုၢ်ပဝဲၢ် ပဖိဒိၣ်ကၢ်လံၤ အတၢ်ခုကယာ်ပှၤဒံး အဝဲန့ၣ်နီၤ, ပစံးဘျုးက့ၤကိးဂၤဒဲးလၢတၢ်ခဲလၢာ်အဖီခိၣ်လီၤနီၤ. တၢ်ဘျုးဒိၣ်မး. တၢ်ဘျုးနီၤ ပှၤကတိၤတၢ်ယကနၣ်မုာ်ဂ့ၤမးနီၤ ယဒိၣ်မုၢ်ပှၢ်တဂၤအံၤ, အဃိသတးပှၤဃုထၢထီၣ်န့ၢ်အခၢၣ်စးတဂၤဒုးတကမၣ်ဘၣ်တနံၤညါအံၤ, တဲတၢ်ယကနၣ်မုာ်လီၤ. အဃိသတးဒီးန့ၣ် မ့မ့ၢ်လၢပှၤဘၣ်ကီဘၣ်ခဲလၢယနၢ်ဟူဘၣ်န့ၣ်ဒီး အဝဲဒၣ်လၢပှၤလီၢ်လံၤသ့ၣ်တဖၣ်န့ၣ်ဒီး အအိၣ်တ့ၢ်ဒံးတနီၤက့ၤ, အဃိသတးဒီးန့ၣ်ဒီး ပှၤလီၢ်လံၤတအီၣ်မ့ၤ ပှၤသီတအီၣ်မ့ၤလီၤ တၢ်ကွၢ်ကၢ်, အဃိသတးဒီးန့ၣ်ဒီး ယကးလၢပှၤဘၣ်မူဘၣ်ဒါတဲဝဲဒၣ်ခါခါအံၤဒီး လီၤလီၤဆဲးန့ၣ်ဒီး ပဟ့ၣ်ဆိပှၤလၢအသီတဲဝဲဒၣ်, အဃိသတးဒီးပှၤလၢလီၢ်လံၤသ့ၣ်တဖၣ်န့ၣ် အီၣ်မ့ၤက့ၤဒီးတၢ်ကွၢ်ကၢ်က့ၤန့ၣ် အတၢ်တခါအံၤ, အဃိသတးဒီးန့ၣ်ဒီး တဲညီလိၤလိၤမ့ၢ်န့ၢ်ကဒီးနီၢ်အထၢၣ် 100 ကဒီးဒုး ယဆိကမိၣ်သးလၢ 54,000 မၢ ပာ်ဖျါထီၣ်ညီလိၤလိၤ, မ့ၢ်န့ၢ်ကဒီးနီၢ်ထၢၣ် 100 န့ၣ်ဒီး ဆိကမိၣ်သးပှၤလီၢ်လံၤဒုး ကအီၣ်ဘၣ်က့ၤ ကအီၣ်ဘၣ်ကဒီးဝဲဒၣ်မ့ၤဖဲန့ၣ်တဂၤတကပၤ, အဃိသတးမၤတဘၣ်ဘၣ်, တၢ်ပမၤစၢၤလိာ်သးသ့ထဲအံၤလီၤနီၤ ပကမၤစၢၤညီဒ်သိးဒီး အဝဲဒၣ်ပဒိၣ်အတၢ်ဖံးစၢၤမၤစၢၤန့ၣ်ဒီး ပမၤတသ့ဘၣ် အ့ဒီးတဲတၢ်ထီတဘၣ်ဒီးတကဲထီၣ်ဘၣ် ယကွၢ်တဂၤဒီးတဂၤသိလီၤလၢကၠီလံ, အဃိသတးဒီးန့ၣ်ဒီး ကညီသုထံၣ်ဖိမ့ၢ်သုသးခုယၤနၤ, နၤ သးခုဒီးကဘၣ်နံၤထီၣ်ဝဲကါအံၤနီၤ ကဲမ့ၢ်ကါန့ၣ်ခီန့ၣ်ဒီး ဆိကမိၣ်သးဒီးပတမၤညီထီလၢၤဘၣ်, ပသးခုဒိၣ်မး ပစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်နီၤ ပကတဲတကိးညါတၢ်ဘျုးဖးဒိၣ်ထံၣ်ဧါနၤ ယကလီၤထီၣ်တၢခံသၢနီၤ, တၢခံသၢလီၤန့ၣ် ယတၢ်ဘျုးလၢပပထံၣ်န့ၣ် သီၣ်တုၤလၢကီၢ်အမဲရကၤမုၢ်လီၤနီၤ ကဲ, တၢ ခံ သၢ, တၢ်ဘျုး, ပကမၤကတၢၢ်က့ၤတၢ်အိၣ်မူတနံၤညါထဲအံၤလီၤ.